တဲနၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနံၤညါအံၤန့ၣ် ယအိၣ်ဒီး အဝဲဒၣ်တၢ်ကစီၣ်လၢအကဲထီၣ်ဝဲဒၣ်သးလၢအမဲရကၤကီၢ်တခါနီၤ. လၢအပူၤကွံာ်န့ၣ်ဒီး ယနၢ်ဟူယိာ်တၢ်ကစီၣ်တဘျုးခါ အဝဲဒၣ် post လီၤဝဲဒၣ်ကွဲးလီၤဝဲဒၣ်ဘၣ်ဃးဒီး အမဲရကၤအပဒိၣ်ခဲခါအံၤ ဒီး Texas နီၤ အ state အခိၣ်အနၢ်သ့ၣ်တဖၣ်န့ၣ် တၢ်ဘံဘူကဲထီၣ်နီၤ. အပတီၢ်တုၤလၢတဲဝဲဒၣ်လၢအဝဲ Texas န့ၣ် ကဃ့ခွဲးဖးကွံာ်အသး ကကဲထီၣ်ဝဲဒၣ်ကီၢ်လၢအသဘျ့တဘ့ၣ်အံၤ တၢ်တခါအံၤဒီး ယကနၣ်ကနၣ်ဃီဒီး မ့ၢ်ထံဒိၣ်ကီၢ်လဲၢ်ဒ်သိးဒီးအမဲရကၤဒီး တၢ်ကဲထီၣ်သးဒ်မ့ၢ်အိၣ်က့ဧါနီၤ. ဘၣ်ဆၣ်သနာ်က့ဒီး ကတဲလီၤတဲလီၤတဘူၣ်ဘၣ်နီၤ. ယဘၣ်ယိၣ်လၢကမ့ၢ်ဘၣ်ဖုး ပှၤအ့ၣ်နီဝံၤဘျီန့ၣ်ဒီး နအုၣ်တၢ်တၢ်ဖိလီၤမၢ်ကကန့ၣ်ဃီဧါနီၤ. ဘၣ်ဆၣ်သနာ်က့ဒီး တဟါညါအံၤန့ၣ်ဒုး ယဆိကမိၣ်သးတၢ်အဆၢတခါန့ၣ် ဖျါထီၣ်လံနီၤ. တနၤညါယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢဘၣ်တၢ်ကွဲးဃာ်ဝဲဒၣ်ဖဲမဟါတနံၤ တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ PPTV online နီၤ ကွဲးလီၤဝဲဒၣ်ဖဲမဟါတနံၤ 19 2 2024 တၢ်ဆၢကတီၢ်မုၢ်နၤခီ 9 နၣ်ရံၣ် 16 ပနံး အတၢ်ကစီၣ်ခိၣ်တီတဲဝဲဒၣ် สหรัฐเผชิญความท้าทายจากวิกฤตผู้ลี้ภัยในเท็กซัส နီၤ တဲဝဲဒၣ်အမဲရကၤဘၣ်သဂၢၢ်ဒီး တၢ်ကီတၢ်ခဲ ခီဖျိလၢပှၤဟဲနုာ်ဃီၤဝဲဒၣ်လၢအမဲရကၤကီၢ် ကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ် အါအါဂီၢ်ဂီၢ်နီၤ ဟဲခီဖျိဝဲဒၣ်လၢ Texas နီၤ အ state အပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ တဲဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပှၤလၢအစးထီၣ်ဆိတၢ်ဂ့ၢ်တၢ်ကျိၤဖျါထီၣ်ဆိဝဲဒၣ်န့ၣ် ပကိးအမံၤလၢ Greg Abbott နီၤ အဝဲကဲဝဲဒၣ် Texas နီၤ state အခိၣ် ဒီးအဝဲဒၣ် state လၢအဂုၤအဂၤသ့ၣ်တဖၣ်လၢအအိၣ်ဝဲဒၣ်လၢ Republican ခဲလၢာ်န့ၣ် 13 ဂၤနီၤ အသုဝဲသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်ဝဲဒၣ်သးလၢ park လၢကျိးတတီၤ ကိးဝဲဒၣ်အမံၤလၢ Eagle နီၤ လၢဝ့ၢ် Eagle နီၤ park တတီၤ အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီး အသုဝဲသ့ၣ်တဖၣ်ထီဒါဝဲနီၤ အမဲရကၤပဒိၣ်နီၤ အတၢ်ဘျၢ ဘၣ်ထွဲဘၣ်ဃးလိာ်သးဒီးတၢ်ဟဲနုာ်ဃီၤ လၢကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. အဝဲဒၣ်စံးဝဲဒၣ်ဒ်အံၤ တၢ်ကစီၣ်ကွဲးကဒီးဝဲဒၣ်ဒ်အံၤနီၤ တဲဝဲဒၣ်လၢခဲခါအံၤန့ၣ် လၢ Texas နီၤ အ state အပူၤန့ၣ် ခဲခါအံၤန့ၣ်ဒီး အဝဲပှၤလၢအိၣ်လၢ Texas သ့ၣ်တဖၣ် ဒီး Texas state အခိၣ်အနၢ်သ့ၣ်တဖၣ်န့ၣ်ဒီး အသုဝဲန့ၣ် နီၤ ဟဲထီၣ် ပာ်ဖှိၣ်ထီၣ်အသးတနီၤန့ၣ် သူဝဲဒၣ်အမံၤလၢ God Army နီၤ ဒ်သိးဒီးကညီ God Army အမံၤတဖျၢၣ်ဃီန့ၣ်လီၤ. အသုဝဲသ့ၣ်တဖၣ်န့ၣ် နီၤ ဟဲထီၣ်ထီဒါဝဲ ပှၤလၢအဟဲနုာ်ဃီၤဝဲဒၣ်လၢအမဲရကၤကီၢ်လၢအကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ဒီးအသုဝဲသူဝဲဒၣ် slogan တခါကိးဝဲဒၣ် Take our border back နီၤ သူဝဲဒၣ် တၢ်ကတိၤတဖျၢၣ်န့ၣ် အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် မၤမၤသးဒ်သိးဒီး ဖျါမၤသးဒ်သိးဒီး Texas အ state န့ၣ် နီၤ ပကတဲတ့ၢ်မးလၢဂံၢ်ဂူာ်လီၤဝဲဒၣ်သးဒီးအမဲရကၤပဒိၣ်တၢ်နဲၣ်လီၤ နီၤ ခီဖျိလၢတၢ်ဂ့ၢ်တခါအံၤန့ၣ် တဲဝဲဒၣ်ဆူၣ်ထီၣ်ဝဲဒၣ် နီၤ အဃိန့ၣ် အပတီၢ်တုၤလၢကီၢ်ခံဘ့ၣ်ဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် က့ၤခွဲးကဖီ က့ၤခွဲးကဖး က့ၤတဲအါထီၣ် က့ၤတဲ over ဝဲဒၣ်အါထီၣ်ထံၣ်န့ၣ် နီၤ ပတီၢ်တုၤလၢမၤမၤသးဒ်သိးဒီး Texas နီၤ ဒီးအမဲရကၤအပဒိၣ်ခဲခါအံၤန့ၣ် တၢ်သဘံၣ်သဘုၣ်ကဲထီၣ် နီၤ ကခွဲးဖးထံ ကခွဲးဖးကီၢ် ကခးလိာ်သးပတီၢ်တုၤလၢနံၣ်ညါန့ၣ်လီၤ. အသုဝဲသ့ၣ်တဖၣ်န့ၣ် နီၤ ပှၤ Texas လၢအပာ်ဖျါထီၣ်သးသ့ၣ်တဖၣ်န့ၣ်ဒီး ပကတဲလၢအသုဝဲသ့ၣ်တဖၣ်န့ၣ် ထီဒါဝဲဒၣ် နီၤ ပှၤလၢအဟဲနုာ်ဃီၤဝဲ လၢအမဲရကၤကီၢ် နီၤ လၢအကမၣ်တၢ်သိၣ်တၢ်သီသ့ၣ်တဖၣ်တကးဒံးဘၣ် တဲဝဲအသုဝဲသ့ၣ်တဖၣ်န့ၣ် နီၤ တၢ်လၢ state တဘ့ၣ်ဘၣ်တဘ့ၣ်န့ၣ် အသုဝဲအိၣ်ဒီး ပကတဲတ့ၢ်မးလၢ အပှၤလၢအဒီသဒၢ state ဒၣ်ဝဲစ့ၢ်ကီး အဃိသတးဒီးန့ၣ် Texas တၢ်ဒီသဒၢ state ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အသုဝဲလဲၤ ပကတဲဒ်လဲၣ် လဲၤရဲၣ်လီၤဝဲဒၣ်ပျံၤထးဆှုၣ်လၢအအိၣ်ဒီးအကနၣ်လၢအအ့ၣ်သ့ၣ်တဖၣ်န့ၣ် နီၤ ဝးဝးဝဲဒၣ်လီၢ်ကဝီၤဖဲန့ၣ်သ့ၣ်တဖၣ် နီၤ တဲဝဲဒၣ်ဒ်န့ၣ် ဝံၤဘျီန့ၣ် ခီဖျိလၢအဝဲဒၣ် Texas state အတၢ်ဟူးတၢ်ဂဲၤတဘျီညါအံၤန့ၣ် နီၤ အမဲရကၤ အပဒိၣ်သ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢထံၣ်ဝဲဒၣ် တစဲးဝဲဒၣ်ဘၣ် နီၤ တစဲးဝဲဒၣ်ဘၣ်. အဃိသတးဒီးန့ၣ် ပကတဲတ့ၢ်မးလၢအဝဲ ကီၢ်ခိၣ် Joe Biden န့ၣ် ဟ့ၣ်လီၤဝဲဒၣ်တၢ်ကလုၢ် နီၤ ဟ့ၣ်လီၤဝဲဒၣ်တၢ်ကလုၢ်လၢမၢလဲၤထုးကွံာ် နီၤ လဲၤမၤပျီမၤရှဲကွံာ် နီၤ တၢ် လၢအဝဲဒၣ် Texas State လဲၤပာ်လီၤဝဲဒၣ်ပျံၤထးဆှုၣ်လၢအအိၣ်ဒီးကနၣ်အ့ၣ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ် ဘၣ်မနုၤအဃိသတးလဲၣ် တဲဝဲခီဖျိလၢ Texas State ခိၣ်နၢ် နီၤ လဲၤရဲၣ်လီၤဝဲဒၣ် လဲၤစၢလီၤဝဲဒၣ်ပျံၤထးဆှုၣ်လၢအအိၣ်ဒီးကနၣ်အ့ၣ်သ့ၣ်တဖၣ်န့ၣ် ပှၤလၢအဟဲခီဃီၤကမၣ်တၢ်သိၣ်တၢ်သီသ့ၣ်တဖၣ်လီၤအုးသံလၢထံအိၣ်ဝဲဒၣ်သၢဂၤ တဲဝဲဒၣ်ဒ်န့ၣ်, ဘၣ်ဃးဒီးတၢ်ဂ့ၢ်တခါအံၤန့ၣ်ဒီး အဝဲဒၣ် ခီနီၤ Texas ပှၤဘၣ်မူဘၣ်ဒါအခိၣ်နၢ်န့ၣ် အဝဲတဲဝဲဒၣ်ဒ်အံၤ, တၢ်လၢသးလဲၤစၢလီၤ ပျံၤထးဆှုၣ်လၢအအိၣ်ဒီးကနၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်ဒီသဒၢအမဲရကၤထံကီၢ်လီၤ တဲဝဲ, ခီဖျိလၢအဝဲအံၤ မ့ၢ်ဝဲဒၣ် တၢ်ပကတဲဒ်လဲၣ် မၤပိာ်ထွဲဝဲဒၣ် အမဲရကၤထံကီၢ်အတၢ်သိၣ်တၢ်သီသ့ၣ်တဖၣ်လီၤ. တကမၣ်တၢ်နီတမံၤဘၣ် တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် လၢကီၢ်ခိၣ် Joe Biden ဟ့ၣ်လီၤတၢ်ကလုၢ်မၢလၢမၢ လဲၤရုၢ်ကွံာ်ထုးကွံာ် ဘၣ်ဆၣ်သနာ်က့ တဲဝဲဒၣ် အသုဝဲသ့ၣ်တဖၣ်တိလီၤဝဲဒၣ်အသးဒီး state ပှၤဒီသဒၢ state ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တအဲၣ်ဝဲဒၣ်လၢအမဲရကၤ အပဒိၣ်လၢလီၢ်ခၢၣ်သးသ့ၣ်တဖၣ်န့ၣ် ကဟဲရုၢ်ကွံာ် ပျံၤထးဆှုၣ်သ့ၣ်တဖၣ်ဒံးဘၣ် အမဲာ်ညါအသုဝဲလဲၤစၢအါထီၣ်ကဒီးဝဲဒၣ် အါန့ၢ်ဒံးအလီၢ်န့ၣ်လီၤ တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး မၤတဘၣ်ဘၣ် အဝဲန့ၣ်ဒုး မ့ၢ်ဒၣ်တၢ်သဘံၣ်သဘုၣ် လၢအကဲထီၣ်သးလၢထံလီၢ်ကီၢ်ပူၤ ဒိၣ်ဒိၣ်ဆံးဆံးလီၤ. မ့မ့ၢ်လၢယဲယတၢ်ထံၣ်န့ၣ်မး မ့ၢ်လၢဒီပုၢ်ဒီဝဲၢ်သ့ၣ်တဖၣ်သုတၢ်ထံၣ်ဒီးမၤသးဒ်လဲၣ်ဒီး ယတဲတဘၣ်ဘၣ် ဘၣ်ဆၣ်သနာ်က့ တဲဝဲဒၣ် ခီဖျိလၢတၢ်ဂ့ၢ်တၢ်ကျိၤလၢအကဲထီၣ်သးတခါအံၤန့ၣ် တၢ်စၢလီၤပျံၤထးဆှုၣ်ဒီးပှၤလီၤအုးသံလၢထံ ဝံၤဘျီန့ၣ်ဒီး state အဝဲ Texas state ပှၤဘၣ်မူဘၣ်ဒါ ဒီးပဒိၣ်အပှၤ တၢ်သဘံၣ်သဘုၣ်ကဲထီၣ်တဒိၣ်တဆံးတခါအံၤန့ၣ် တဲဝဲဒၣ်တၢ်ကစီၣ်န့ၣ် ပှၤကွဲးလီၤဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤ Russia အကီၢ် ဒီးတရူးအကီၢ် တဲဝဲဒၣ်ပှၤအပှၤမၤတၢ်ကစီၣ်သ့ၣ်တဖၣ်န့ၣ် ဒုးက့ၤဖိးလီၤက့ၤတဲလီၤဝဲဒၣ်ထံၣ်န့ၣ် နီၢ်ခံခူဘးလီၤကယၢ်ပာ်အပတီၢ်တုၤလၢဆီၣ်တခူဝဲဒၣ် နီၢ် Texas န့ၣ် တဲဝဲဒၣ်ခွဲးဖးကွံာ်နသး ဒီးအမဲရကၤကီၢ်ဒိၣ်တက့ၢ် ခးလီၤသုသးတခီ တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ပှၤ ပမ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် အဝဲန့ၣ်မ့ၢ်ဝဲဒၣ်ပှၤအါဒံ ကီၢ်ခံဘ့ၣ်န့ၣ် အတၢ်ဂီၤစုဂီၤခီၣ်လၢတဘၣ်လၢတပူၤဘၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် Texas state အခိၣ်သ့ၣ်တဖၣ်န့ၣ်ဒီး တမ့ၢ်လၢအသုဝဲသ့ၣ်တဖၣ်ဘၣ်အိၣ်ဝဲဒၣ် တယုၢ်ထဲ state တဘ့ၣ်တမ့ၢ်ဘၣ်. ဒ်သိးဒီးယတဲမုၢ်ကီၢ်န့ၣ် state လၢအဂၤ ဟဲဟ့ၣ်ဂံၢ်ဟ့ၣ်ဘါထံၣ်ဃုာ်ဒီးအီၤခဲလၢာ်အဂၤသ့ၣ်တဖၣ် state 13 ဘ့ၣ်ညါစ့ၢ်ကီး တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး ထံၣ်ဃုာ်ဝဲဒၣ် ဒီး Texas အတၢ်မၤတဘျီညါအံၤန့ၣ်လီၤ. အဃိန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ဒ်သိးဒီးယတဲမုၢ်ကီၢ်န့ၣ်လီၤ တရူးသနာ်က့ ပှၤတဲလီၤဝဲဒၣ်ပတီၢ်တုၤလၢ အမဲရကၤ အပဒိၣ်လၢလီၢ်ခၢၣ်သးသ့ၣ်တဖၣ်န့ၣ် ဆှၢဃီၤဝဲဒၣ်ကါဒုးတၢ် ဟဲဃီၤဝဲဒၣ်လၢ Texas အပူၤ တဲဝဲဒၣ်တၢ်ဒုးကကဲထီၣ်လီၤ တဲဝဲဒၣ်ပတီၢ်တုၤလၢန့ၣ်, ဘၣ်ဆၣ်သနာ်က့ဒီးလၢခံဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲဟဲထီၣ်တဲဝဲဒၣ်ဒ်အံၤ, ကါလၢသုထံၣ်ဘၣ်အီၤန့ၣ် တဲဝဲဒၣ် မ့ၢ်ဝဲဒၣ် ကိးဝဲဒၣ် รถฮัมวี่ 400 คัน အဘ့ၣ် 400 ခဲလၢာ်န့ၣ် ဟဲဝဲဒၣ်ဒီးကျိဒီးဝၣ်အဝဲန့ၣ် တဲဝဲဒၣ်တမ့ၢ်တၢ်ဒုးတၢ်ယၤဘၣ်, ဟဲဝဲဒၣ်ဒ်သိးဒီးတဲဝဲ ကဟဲစံၣ်လိအသး ကဒုးလိတၢ်ဒုး ကမၤလိသးလၢတၢ်ဒုးဖဲ ထံဆၢကီၢ်ဆၢဖဲ Texas န့ၣ်လီၤ တဲဝဲ, တဘၣ်ဃးလိာ်သးဒီး အဝဲဒၣ် Texas state တၢ်ကီတၢ်ခဲဒီးပဒိၣ်ခါခါအံၤဘၣ် တဲဝဲဒၣ်ဒ်န့ၣ်, တၢ်ဘၣ်တဘျီန့ၣ် ပှၤအိၣ်လၢတၢ်အဟၢန့ၣ် သ့ၣ်ညါတၢ်အါန့ၢ်ဒံး ပှၤအိၣ်လၢတၢ်ကိးပူၤ တၢ်တခါအံၤ တၢ်လီၤဘၣ်ယိၣ်ဒိၣ်မး အဃိသတးဒီးလၢပဝဲဒၣ်ပထံလီၢ်ကီၢ်ပူၤနာ်က့ ဘၣ်ဃးဒီးတၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ်သနာ်က့ ပှၤတဲလီၤတၢ်ကစီၣ်ဘၣ်ဘျီးဘၣ်ဖျီသးယဲၢ်, ကနၣ်ဆွဲကဒါက့ၤအခံဟ့ၣ် မ့ၢ်ဘၣ်မ့ၢ်တဘၣ်လဲၣ်, မ့ၢ်ဘၣ်မ့ၢ်တဘၣ်လဲၣ်, ဘၣ်ဘျီဟံးန့ၢ်ယိၤတၢ်ကစီၣ်ဒီး ယိၤကွဲးဝဲဒၣ်ဒ်ကန့ၣ်, ဘၣ်ဆၣ်သနာ်က့လၢခံန့ၣ်ဒီး အဘၣ်ဒုးဘၣ်တနီၤတဘၣ်ဘၣ်ဒီး အိၣ်တနီၤစ့ၢ်ကီးဒ်န့ၣ်ဒီး အိၣ်ကီ, အဃိသတးဒီးဘၣ်ဃးဒီးအဝဲ Texas အတၢ်ဂ့ၢ်တၢ်ကျိၤ ဒီးပဒိၣ်လၢလီၢ်ခၢၣ်သးအတၢ်ဂ့ၢ်တၢ်ကျိၤသနာ်က့ အဝဲတရူးဒီး Russia န့ၣ် ပှၤခွဲးဟူခွဲးဟ့ဝဲဒၣ်ထံၣ်န့ၣ် နကွၢ်ခံခူဘးလီၢ်ကလာ်လီၤ. တမံၤတလၢ်ဂ့ၤ, အဝဲန့ၣ် တမ့ၢ်တၢ်မ့ၢ်တၢ်တီဒ်သိးဒီး တရူးကီၢ်ဒီး Russia ကီၢ်အတၢ်ကစီၣ်ပာ်ဖျါထီၣ်ဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ်ဒ်အံၤ တဲဝဲဒၣ်လၢနံၣ် 2021 န့ၣ် 2021 န့ၣ် ဖဲန့ၣ်န့ၣ် တဲဝဲဒၣ်ထံၣ်ဘၣ်လၢပှၤလၢအဟဲနုာ်လီၤဝဲဒၣ်လၢအမဲရကၤကီၢ် လၢအကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ထဲတနံၣ်လီၤန့ၣ် ပှၤနီၣ်ဂံၢ်အိၣ်ဝဲဒၣ်အဂၤ 630,000 ဂၤန့ၣ်လီၤ. ဟဲခီဖျိဝဲလီၤ. ဟဲခီဖျိဝဲဒၣ်ဖဲ Texas State အပူၤန့ၣ်လီၤ. ဝံၤဘျီန့ၣ် အဝဲဒၣ်ပာ်ဖျါထီၣ်ကဒီးဝဲထဲလၢ လါ December ဖဲအပူၤကွံာ်တလါလီၤန့ၣ် တဲဝဲဒၣ်ပှၤဟဲခီနုာ်ဃီၤဝဲဒၣ်လၢအမဲရကၤကီၢ်လၢကမၣ်တၢ်သိၣ်တၢ်သီန့ၣ် အိၣ်ဝဲဒၣ်ပှၤအဂၤ 371,136 ဂၤ, အဝဲန့ၣ်ဒီးတိလီၤဝဲဒၣ်အသးဒီး Texas အပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ယိၤတဲဝဲဒၣ်လၢ စကး စကး အခီပညီတြီဒ်သိးလၢသုတဟဲနုာ်ဘၣ်တဂ့ၤန့ၣ် န့ၢ်ဝဲဒၣ်အဂၤပှဲၤနံၣ်ညါန့ၣ်လီၤ. အဝဲန့ၣ် ထဲလၢပှၤတြီဝဲဒၣ်န့ၣ်လီၤနီၤ, တြီတန့ၢ်ဘၣ် ခူၣ်တၢ်ပူၤ ဟဲဝဲနုာ်ဖျိထီၣ်န့ၣ် အိၣ်ဒံးဒီဒူၣ်ဒံး, ဝံၤဘျီန့ၣ် တဲဝဲဒၣ်တၢ်ကီတၢ်ခဲ လၢအကဲထီၣ်ဝဲဒၣ်အသးန့ၣ်ဒီး တဲဝဲဒၣ်လၢ အဝံသးစူၤ တမ့ၢ်လၢတၢ်တခါန့ၣ်တတုၤဒံးဘၣ်, အဝဲတဲဝဲဒၣ်ဒ်အံၤ အနီၢ်ကီၢ်န့ၣ် ဘၣ်ဃးဒီးထံဆၢကီၢ်ဆၢ Texas ဒီး Mexico အတၢ်ကီတၢ်ခဲကဲထီၣ်သးန့ၣ် တဲဝဲဒၣ်လၢ အဝံသးစူၤလၢ Donald Trump အစိၤန့ၣ်ဒီး အဝဲတ့ထီၣ်ဝဲဒၣ်ဂၢၤဖးထီဖးယွဲၢ် ဒ်သိးဒီး ကတြီဝဲဒၣ်ပှၤလၢအဟဲခီဃီၤကမၣ်တၢ်သိၣ်တၢ်သီသ့ၣ်တဖၣ်အံၤ ဒ်သိးဒီးသုတဟဲဝဲနုာ်န့ၢ်တဂ့ၤအဂီၢ်န့ၣ်လီၤ. ဘၣ်ဆၣ်နာ်က့ဒီးတဲဝဲဒၣ်လၢ ခီဖျိလၢ ကျိၣ်စ့ တဘၣ်ဂီၢ်ဘၣ် ဝံၤဘျီန့ၣ်ဒီး စံၣ်ညီၣ်ကွီၢ်သနာ်က့ လီၤဂာ်ဘၣ်ယၤလၢဟ့ၣ်လီၤတၢ်ကလုၢ်လၢမၤဒ်န့ၣ်တန့ၢ်ဘၣ် အဃိသတးဒီးန့ၣ်ဒီး အတၢ်န့ၣ် တကဲထီၣ်အသး မျးကယၤပှဲၤပှဲၤဘၣ် အခီပညီကဲထီၣ်သးပူၤကုၢ်ပူၤကျီဒ်န့ၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ဖဲမဟိတနံၣ်န့ၣ်ဒီး ပှၤလၢအဟဲနုာ်ဃီၤဝဲဒၣ်လၢ ปีที่แล้ว ဖဲမဟိတနံၣ် ပှၤဟဲနုာ်လီၤလၢအမဲရကၤကီၢ်န့ၣ် တဲဝဲဒၣ်လၢ အါဝဲဒၣ် ဒိၣ်မ့ၢ်နီၣ်ဂံၢ်ဒ်တပာ်ဖျါဝဲဒၣ်ဘၣ် တဲဝဲဒၣ်လၢအါကတၢၢ်နီၤ တဘျီကဒီး အဝဲန့ၣ် တဲဝဲဒၣ်လၢ Trump အတၢ်သိၣ်တၢ်သီကိးဝဲဒၣ်လၢ Titan 42 နီၤ လၢအဝဲအစိၤလၢညါခါန့ၣ်ဒီး အ date out ဝဲဒၣ်ဖဲ လါမ့ၤဖဲမဟိတနံၣ် ယဆိကမိၣ်သး Trump န့ၣ်ဒုး အဝဲဖဲအကဲကီၢ်ခိၣ်ခါန့ၣ် ဂုာ်ကျဲးစၢးဝဲဒၣ်သပှၢ်ပှၢ်က့လီၤ. ဒ်သိးဒီးပှၤသုတဟဲနုာ်လၢအမဲရကၤကီၢ်တဂ့ၤန့ၣ် မၤဝဲဒၣ် နီၤ ကးကးနးနးက့လီၤ. ဘၣ်ဆၣ်သနာ်က့ဒီး အတၢ်န့ၣ်ဒီး တၢ်တတၢာ်တနးအိၣ်မး နီၤ ဘၣ်မနုၤဃိသတးလဲၣ် တၢ်လၢအဝဲအကီၢ်ပူၤန့ၣ်ဒီး ခါခါအံၤခီန့ၣ်ဒီး အိၣ်ဝဲဒၣ် Republican ဒီး Democrat အဃိသတးဒီးခံဖုန့ၣ် ပမ့ၢ်တဲလိၤ အတဖိးမံလီၤသးဒိၣ်ဒိၣ်စ့ၢ်ကီးဘၣ်. အဃိသတးဒီးတုၤမ့ၢ်လၢ Donald Trump အ Titan 42 အ date out ဘျီဒီး လၢ Biden သနာ်က့ဒုး အဝဲဟ့ၣ်လီၤတၢ်ကလုၢ်မၤဆိၣ်ဒုးမၤဆိၣ်ဝဲဒၣ်စ့ၢ်ကီး ဘၣ်ဆၣ်သနာ်က့ တဲဝဲဒၣ် ပှၤလီၤကယၤဒၣ်တတဲာ်တတီလီၤ. ဒီးလၢခံဘျီန့ၣ် ပှၤဟဲအါထီၣ်ကဒီးဝဲဒၣ်ရုၢ်ရုၢ်န့ၣ်လီၤ. ဒီးတဲပှၤလၢအဟဲနုာ်လီၤဝဲဒၣ်လၢအမဲရကၤကီၢ်သ့ၣ်တဖၣ်န့ၣ်ဒီး နီၤအါဒၣ်တၢ်တက့ၢ်န့ၣ် မ့ၢ်ဝဲဒၣ် ထံကီၢ် ဒ်အမ့ၢ်ဝဲ Honduras နီၤ Venezuela, Cuba, El Salvador, Guatemala, Haiti သ့ၣ်တဖၣ် နီၤ အသုဝဲဟဲခီဖျိဝဲဒၣ် တၢ်ကဆူၣ်တခါကိးဝဲဒၣ်လၢ Darien Gap နီၤ ဟဲနုာ်လီၤဝဲဒၣ်ဖဲန့ၣ် တဲဝဲတၢ်လီၢ်ဝဲန့ၣ် မ့ၢ်တၢ်လီၢ်လၢ အကီအခဲဒီးအလီၤပျံၤလီၤဖုးဒိၣ်မး ဘၣ်ဆၣ်သနာ်က့ဒီး တဲဝဲဒၣ် ကျဲမ့ၢ်လီၤပျံၤလီၤဖုးထဲလဲၣ် ဘၣ်ဆၣ်သနာ်က့ ပှၤဟဲဝဲဒၣ်ဘူး နီၤ ပှၤသူဝဲဒၣ်ကျဲတဘိန့ၣ်လီၤ. ပှၤသ့ၣ်တဖၣ်ဟဲခီဃီၤလၢအမဲရကၤကီၢ်န့ၣ်ဒီး တဲဝဲဒၣ် နီၤ အါဒၣ်တၢ်တက့ၢ် အသုဝဲသ့ၣ်တဖၣ်န့ၣ်ဒီး ဟးဆှဲးဝဲဒၣ်တၢ်သၣ်ဝံၤလီၤဒိ လၢအသုဝဲသ့ၣ်တဖၣ်အထံအကီၢ် ဝံၤဘျီန့ၣ်ဒီး တၢ်ဖံးတၢ်မၤတအိၣ်ဘၣ် လၢအသုဝဲသ့ၣ်တဖၣ်န့ၣ် အထံအကီၢ် ဝံၤဘျီန့ၣ်ဒီး အသုဝဲသ့ၣ်တဖၣ်အထံကီၢ်ပဒိၣ်ပပှၢ်တၢ်အိၣ်သးသ့ၣ်တဖၣ်န့ၣ် နီၤ တဘၣ်ဂီၢ်ဘၣ်အဃိသတးဒီး တဲဝဲဒၣ်အမဲရကၤကီၢ် မ့ၢ်ဝဲဒၣ်ကီၢ်တဘ့ၣ် လၢပှၤသ့ၣ်တဖၣ်န့ၣ် နီၤ ပာ်ဝဲဒၣ်ဒ်အမ့ၢ်မူခိၣ်ဘီမုၢ် အသုဝဲသ့ၣ်တဖၣ် ဟဲဃုဝဲဒၣ်တၢ်ဖံးတၢ်မၤန့ၣ်လီၤ. ပှၤသ့ၣ်တဖၣ်န့ၣ် အတၢ်ပညိၣ်န့ၣ် ဒ်သိးဒီးကဟဲစးထီၣ်က့ၤဝဲဒၣ် နီၤ အတၢ်အိၣ်မူလၢအမဲရကၤအကီၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢ ပှၤပဒိၣ်ပှၤဘၣ်မူဘၣ်ဒါန့ၣ် အဝဲပာ်ဖျါထီၣ်ဝဲတဲဝဲဒၣ်ဒ်အံၤ, ခဲခါအံၤန့ၣ် တဲဝဲဒၣ်ပှၤလၢအဟဲအိၣ်ဝဲဒၣ် လၢအမဲရကၤကီၢ်န့ၣ် ကအိၣ်ဝဲဒၣ် 11 ကကွဲၢ် နီၤ ပှၤသ့ၣ်တဖၣ်န့ၣ် အလံာ်အလဲၢ်တအိၣ်နီတမံၤဘၣ်, ဒီးပှၤသ့ၣ်တဖၣ်န့ၣ် ဟဲ ဒီးအခီပညီ 11 ကကွဲၢ်အံၤန့ၣ် အလံာ်အလဲၢ်တအိၣ်နီတမံၤဘၣ်အီၤ လီၤလီၤလီၤ တအိၣ်နီတမံၤဘၣ်ရှ့ ဒ်သိးဒီး ပှၤကီၢ်ပယီၤဟဲနုာ်လီၤလၢယိၤကီၢ်ပကိးဝဲဒၣ်လၢ ต่างด้าว သ့ၣ်တဖၣ်န့ၣ်လီၤ. အလံာ်အလဲၢ်တၢ်မံၤမးတအိၣ်ဘၣ်, အဂီၤလါတအိၣ်ဘၣ်, အဂီၤလုၢ်တအိၣ်ဘၣ်, အဂီၤဖံးတအိၣ်ဘၣ်, လံာ်အုၣ်သးတက့ၢ်မးတအိၣ်ဘၣ်, လံာ်မဲာ်ဖျၢၣ်တဖျၢၣ်မးတအိၣ်ဘၣ်. ပှၤသ့ၣ်တဖၣ်န့ၣ် အိၣ်ဝဲဒၣ်ကကန့ၣ်န့ၣ် ခဲလၢာ်န့ၣ် 11 ကကွဲၢ် ပှၤနီၣ်ဂံၢ်ဂီၢ်မုၢ်ဒီးဂီၢ်ပၤလီၤ. တနီၤနီၤန့ၣ် တဲဝဲဒၣ်ဟဲဖံးတၢ်မၤတၢ်, တနီၤနီၤန့ၣ် ဟဲမၤတၢ်တဘျုးနံၣ်လံ, တနီၤနီၤန့ၣ် တဲဝဲဒၣ်ဘၣ်တဘၣ် ပှၤ 11 ကကွဲၢ်အံၤန့ၣ် ကမၤတၢ်အနံၣ်လၢအဆံလံ, တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ကီတၢ်ခဲတခါ လၢအမဲရကၤကီၢ် အဝဲဘၣ်သဂၢၢ်ဝဲဒၣ်န့ၣ်လီၤ. မ့မ့ၢ်လၢပဝဲဒၣ်ပပှၤကညီဖိသ့ၣ်တဖၣ်န့ၣ်ဒုး ပလဲၤဘၣ်တၢ်သိၣ်တၢ်သီလီၤ. အတၢ်ဖးယံၤဖးထီယါန့ၣ် နလဲၤ Robinhood တသ့ဘၣ်, နဘၣ်လဲၤကူပီၣ်လဲၣ်ထံ တနံၣ်မးနလဲၤကတုၤအသီ, အဃိသတးဒီးန့ၣ် ပပှၤကလုာ်ပှၤကညီသ့ၣ်တဖၣ် လၢအအိၣ်လဲၤဝဲဒၣ် လၢအမဲရကၤကီၢ်သ့ၣ်တဖၣ်န့ၣ် လဲၤပလဲၤလၢအဘၣ်တၢ်သိၣ်တၢ်သီလီၤ. ပတပာ်လၢပှၤသ့ၣ်တဖၣ်အံၤအကျါဘၣ်. ဒီးပထံၣ်ဘၣ်လၢတၢ်ကစီၣ်ပာ်ဖျါဝဲဒၣ်န့ၣ် ပှၤလၢအလဲၤနုာ်လီၤဝဲဒၣ်လၢအမဲရကၤကီၢ်ကမၣ်တၢ်သိၣ်တၢ်သီန့ၣ် နီၢ်ကီၢ်န့ၣ် တမ့ၢ်ထဲ ပှၤထံပှၤကီၢ်လၢယပာ်ဖျါထီၣ်မူကီၢ်သ့ၣ်တဖၣ်န့ၣ်ဘၣ်. ခါခါအံၤနာ်က့ တရူးသနာ်က့န့ၣ် ဒီဒူၣ်က့လီၤ လဲၤနုာ်လီၤဟုၣ်ဝဲဒၣ်န့ၣ် အိၣ်ဝဲဒၣ်လၢ Mexico ဟဲနုာ်လီၤခိၣ်ခံကဒါက့ၤ လၢအမဲရကၤကီၢ်ပူၤန့ၣ် ကန့ၣ်န့ၣ် အိၣ်ဒီဒူၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကီတၢ်ခဲလၢအကဲထီၣ်သးတခါ, အဃိသတးဒီး မ့မ့ၢ်အပတီၢ်တုၤလၢ Texas အ state အပဒိၣ်ပပှၢ်သ့ၣ်တဖၣ် ကဒုးလိာ်သးကခွဲးဖးထံကီၢ်ဒီး အပတီၢ်တုၤလၢန့ၣ် တအိၣ်ဘၣ်, တဒ်သိးဒီး Russia တဒ်သိးဒီးတရူးသ့ၣ်တဖၣ် ပာ်ဖျါထီၣ်ဝဲဒၣ်ဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တနၤညါအံၤတၢ်ကစီၣ် လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.